မဆါအ့ဖြ့လါထီၣ် 8 သီ တၢ်ကစီၣ်, တၢ်ကစီၣ်အဆိကတၢၢ်လၢ ကချ့ၣ်ကီၢ်စဲၣ် ရွှေကူကီၢ်ဆၣ် အိၣ်ဆံၣ်အသဝီတခီပၤ ကလဲၤဆူလၢမြို့လှအသဝီ သုးမီၤစိရိၤအပှၤသုးဖိသ့ၣ်တဖၣ် ဟဲတီၣ်ထီၣ်တၢ်အီၣ်တၢ်အီ 20 ဘ့ၣ်လၢ ဧရာဝတီထံကျိအတၢ လၢမဟါအ့ဖြ့လါထီၣ် 7 သီ ဂီၤခီ 11 နၣ်ရံၣ်အဆၢကတီၢ်န့ၣ် မြို့လှ PDF ဗိုလ်မှူးချုပ် တီခိၣ်ရိၣ်မဲအဖုသ့ၣ်တဖၣ် တုၤလၢ ထံကျိအကွ့ၢ်တတီၤန့ၣ် ခိးတဃာ်ဝဲအခိၣ်ဒီးခးဝဲဒၣ်လၢ H-22 ကးကး ဝၤမၤလ့ဝါစု မ့ၣ်ပိၢ်ယဲၢ်ပျဲၢ်အဃိ သုးမီၤစိရိၤအချံခံဘ့ၣ်လီၤအုးတဘျီဃီ လၢခံကိးညါပူၤ သုးမီၤစိရိၤအပှၤသုးဖိသ့ၣ်တဖၣ် အသံတဲဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လီၢ်လီၢ်ကီၢ်ဆၣ် ည့မီၣ်အသဝီ ဘံၣ်ဘၢအဖုကရၢကိးညါပူၤ ပာ်ထွဲဃုာ် ဦးဇော်နိုင်ဦး အဝဲန့ၣ်လၢမဟါအ့ဖြ့လါထီၣ် 7 သီ ဂီၤခီ 6 နၣ်ရံၣ် မံးနံး 30 ဆၢကတီၢ်န့ၣ် လဲၤဆှၢအမါလၢ စ့ ဒီးဘၣ်တၢ်ခးသံကွံာ်အီၤပသ့ၣ်ညါဘၣ်န့ၣ်လီၤ. အဝဲန့ၣ်အသးအိၣ် 58 နံၣ်, အဝဲတၢ်ခးဘၣ်အီၤလၢအကိးဒီးအသးနါဝၤဒီးသံကွံာ်တဘျီဃီ, အဝဲန့ၣ်သုးမီၤစိရိၤ မံမါတၢ်တခါခါပာ်ထွဲဃုာ်, ဒီးဟ့ၣ်တၢ်ကစီၣ်လၢသုးမီၤစိရိၤအိၣ်အဃိ ဘၣ်တၢ်ခးသံကွံာ်အီၤပသ့ၣ်ညါဘၣ်န့ၣ်လီၤ. လၢအ့ဖြ့လါထီၣ် 7 သီ ဂီၤခီ အနၣ်ရံၣ် 10 ဆၢကတီၢ် လၢဝ့ၢ်တကူၣ်အဝ့ၢ် ပဟန်းကီၢ်ဆၣ် ရွှေရုံရိပ်မွန် ဟံၣ်လီၢ်ကဝီၤအကိးညါပူၤ တၢ်ခးလီၤအသး ပသ့ၣ်ညါဘၣ်န့ၣ်လီၤ. လၢတၢ်ခးလီၤအသးတဘျီအံၤန့ၣ် တၢ်လဲၤခးသုးမီၤစိရိၤ ဟ့ၣ်ဝဲမူဒါ ဗဟိုဘဏ် ဒုတိယဥက္ကဋ္ဌ ဒေါ်သန်းသန်းဆွေ တၢ်လဲၤခးသံကွံာ်အီၤပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဝဲၤလၢၢ်ကီၢ်ဆၣ် ယွၤနၣ်အသဝီဖဲန့ၣ် လၢမဟါအ့ဖြ့လါထီၣ် 7 သီ ဂီၤခီအဆၢကတီၢ် သုးမီၤစိရိၤအပှၤသုးဖိသ့ၣ်တဖၣ်ဝၤနုာ်လၢသဝီကိးညါပူၤဒီး ခးတၢ်လၢကျိဖးဒိၣ်ကျိဖိ ဟံၣ်သ့ၣ်တဖၣ်ဒွဲၣ်အူကွံာ်ဝဲ ဒီတရၣ်မ့ၣ်အူအီၣ်ဟးဂီၤကွံာ်ခဲလၢာ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကစီၣ်လၢမကွ့ကီၢ်ဒိၣ် ပၣ်ကီၢ်ဆၣ်အကိးညါပူၤ သုးမီၤစိရိၤအပှၤသုးဖိသ့ၣ်တဖၣ် ကမၤဝဲတၢ်စုတၢ်ကဝဲၤအဂီၢ် ဟဲတီၣ်လီၤဝဲဒၣ်တၢ်ပီးတၢ်လီသ့ၣ်တဖၣ်လၢ သိလ့ၣ်သၢစိအဆၢကတီၢ်န့ၣ် ပၣ် PDF သုးရ့ၣ်လွံၢ်အတၢ် ဖီၣ်တဃာ်လၢအ့ဖြ့လါထီၣ် 6 သီအနံၤ ဖီၣ်တဃာ်ဒီးမၤသံကွံာ်ဝဲသုးခိၣ်တဂၤဒီး အပျဲၢ်ခဲလၢာ် 17 ဂၤ မၤန့ၢ်ဝဲလၢ သုးမီၤစိရိၤအပှၤသုးဖိအိၣ်ကျိနွံခိၣ်ပသ့ၣ်ညါဘၣ်န့ၣ်လီၤ. လၢအ့ဖြ့လါထီၣ် 7 သီဂီၤခီ သုးမီၤစိရိၤအပှၤသုးဖိသ့ၣ်တဖၣ် ဟဲခးလီၤတၢ်လၢကဘီယူၤ လၢ Mi-35P လၢ ကၠိယ့အသဝီကိးညါပူၤပသ့ၣ်ညါဘၣ်န့ၣ်လီၤ. လၢခးလီၤတၢ်တဘျီအဃိ ဖုသးပှၢ်တဂၤတၢ်ဘၣ်အီၣ်အူဖဲဒီးသံကွံာ်တဘျီဃီ ဒူဖိသဝီဖိဘၣ်ဒိလွံၢ်ဂၤ တကးဒံးဘၣ်သုးမီၤစိရိၤအပှၤသုးဖိသ့ၣ်တဖၣ် ဟဲထီၣ်လၢအခီၣ်ဒီး တုၤလၢနၢ်စ့ၢ်ကီးအသဝီကပၤဖဲန့ၣ်န့ၣ် ဝၤဆါကျီၢ်ညၣ် ဒီမါဝၤဆံးအါမၤသံကွံာ်ဝဲဒီးတီၣ်လီၤဝဲလၢလီၢ်ဘိပူၤအဖီခိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ရွှေဘိုကီၢ်ဆၣ် တအိၣ်အသဝီဖဲန့ၣ် သုးမီၤစိရိၤအဘံၣ်ဘၢအမံၤမ့ၢ်ကၠီၣ်ထိဒီး အတၢ်မဲာ်ချံအမံၤမ့ၢ်ရွှေနန်း အဝဲသ့ၣ်ခံဂၤန့ၣ် လၢအ့ဖြ့လါထီၣ် 7 သီ မုၢ်ဃ့ၢ်လီၤ 10 နၣ်ရံၣ် မံးနံး 30 ဆၢကတီၢ်န့ၣ် လၢရွှေဘို ကျောက်မြောင်း အကျဲတခီပၤ ဘျဲးစဝိအဖုအတၢ်ခးသံကွံာ်အီၤ သံကွံာ်တဘျီဃီပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မိၢ်ယွၤအဝ့ၢ် လၢအ့ဖြ့လါထီၣ် 7 သီ ဂီၤခီ 1 နၣ်ရံၣ် မံးနံး 30 ဆၢကတီၢ်န့ၣ် လၢမိၢ်ယွၤအဝ့ၢ် ကၠီကၣ်အကျဲမုၢ်ခိၣ်ဖီခိၣ် သုးမီၤစိရိၤအမၤတဲအရူ ဖဲန့ၣ်ဝၤခိးတၢ် သုးမီၤစိရိၤအပှၤသုးဖိသ့ၣ်တဖၣ်အိၣ်တၢ်လီၢ်ဖဲန့ၣ်န့ၣ် ဗိုလ်ချုပ်လၢတီခိၣ်ရိၣ်မဲအဖု လဲၤခးဝဲလၢ 79 အကျိဒီး 40 မမ မ့ၣ်ပိၢ်သ့ၣ်တဖၣ် လၢအကျါန့ၣ်န့ၣ် UD Force Brother Defense Force အဖုသ့ၣ်တဖၣ်ပာ်ထွဲဃုာ် လဲၤခးဝဲအဃိ သုးမီၤစိရိၤအပှၤသုးဖိတဂၤက့ၤခးတၢ်ဝံၤဒီး လၢအဘၣ်ဒိခံဂၤန့ၣ် တီၣ်ထီၣ်ဝဲလၢသိလ့ၣ်ဖီခိၣ် ဃ့ၢ်ဝဲတဘျီဃီပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါဒလ့ မိၢ်ယွၤအကျဲမုၢ်ဖီခိၣ် သုးမီၤစိရိၤအပှၤသုးဖိသ့ၣ်တဖၣ် ဟဲထီၣ်လၢအသုးသိလ့ၣ်ယဲၢ်စိ လၢမဟါအ့ဖြ့လါထီၣ် 7 သီ ဂီၤခီ 10 နၣ်ရံၣ် မံးနံး 30 အဆၢကတီၢ်န့ၣ် ချောင်းဦးကီၢ်ဆၣ် နၢ်ယ့ၣ်ကၣ်ဒီး ငါးရှစ် အသဝီ အကဆူးဖဲန့ၣ် မြဝတီ SDSOM အဖု မြင်းမူ မြို့ပြတော်လှန်ရေးအဖု CRF အဖု ပြည်သူ့တပ်မတော် မြောက် MUA အဖု စကဲၣ်ကီၢ်ရ့ၣ် သုးရ့ၣ်ခံ သုးရ့ၣ်သၢ သုးကျိၤသၢ ချောင်းဦးကီၢ်ဆၣ် ပြည်သူ့ကာကွယ်ရေးအဖု အမျိုးသမီးစစ်သည်တော်သုးရ့ၣ် M2W မြောက် အဖုသ့ၣ်တဖၣ် ဆှၢအီၤလၢမ့ၣ်ပိၢ် 16 ပျဲၢ်အဃိ သုးမီၤစိရိၤအပှၤသုးဖိသံကွံာ်အဂၤ 30 ပသ့ၣ်ညါဘၣ်န့ၣ်လီၤ. လၢပဒ့ၣ်သးမ့ၣ်ပိၢ်ဝၤမၤန့ၣ် မ့ၢ်ဝဲဒၣ် မြောက် အပိာ်မုၣ်သုးမုၢ် M2W အဝဲသ့ၣ် မၤဝဲပသ့ၣ်ညါဘၣ်န့ၣ်လီၤ. တကးဒံးဘၣ် လၢကလ့အဝ့ၢ် သုးမီၤစိရိၤအပှၤသုးဖိသ့ၣ်တဖၣ် လၢအ့ဖြ့လါထီၣ် 7 သီ တၢ်ဆှၢအီၤလၢမ့ၣ်ပိၢ်ခံဘျီအဃိ သုးမီၤစိရိၤအပှၤသုးဖိသံကွံာ်ဃုဂၤ ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.